ကဲနီၤ ဂီၤနံၤဟါနၤလၢအဂ့ၤနီၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, ပဂီၤညါန့ၣ်န့ၣ်နီၤ ယနီၢ်ကစၢ်ဒၣ်ယဲနီၤ ယဟဲဆှၢန့ၢ်ဝဲဒၣ်ပဒ့မုၣ်နီၤ နီၢ်မုၢ်ဆံအနီၢ်ကစၢ်ဒၣ်ဝဲ, အဝဲအိၣ်ဝဲဒၣ်လၢကီၢ် USA ဒီးအဝဲဆှၢလီၤန့ၢ်ဝဲဒၣ် အပုၢ်လၢနၤနီၤ, အဝဲၢ်စီၤဒ့ခွါနီၤ, မ့ၢ်စီၤဒ့ခွါယၤနီၤ, စီၤဒ့ခွါအစ့န့ၣ်န့ၣ်နီၤ 5000 ဘးနီၤ, စီၤဒ့ခွါအစ့န့ၣ် 5000 ဘး, ဒီးစ့န့ၣ်န့ၣ် ဟဲခီဖျိဝဲဒၣ်လၢပဒီပုၢ်ဝဲၢ် နီၢ်မုၢ်ဆံအိၣ်ဝဲဒၣ်လၢကီၢ် USA, ဒီးပှၤခံဂၤတဂၤန့ၣ်န့ၣ်နီၤ ပဖံ ကျိၣ်ပှ့ၤဒိၣ်ဖံနီၤ အဝဲဆှၢန့ၢ်ဂီၤအလံၤခွါ စီၤဒ့ခွါန့ၣ်န့ၣ် 22000 ဘးနီၤ, ဒီး ခဲအံၤန့ၣ်န့ၣ်နီၤ ပဟ့ၣ်လီၤက့ၤဝဲဒၣ်စ့လၢ ပဒီပုၢ်ဝဲၢ်နီၤ စီၤဒ့ခွါစ့ပူၤ, ဒီးစ့န့ၣ်န့ၣ်နီၤ တုၤဂ့ၤဂ့ၤဘၣ်ဘၣ်လီၤနီၤ ခဲအံၤန့ၣ်န့ၣ် ကတိၤဝဲဒၣ်တစ့ဖိ, ဒ်သိးလၢစ့န့ၣ်တုၤဂ့ၤဂ့ၤဘၣ်ဘၣ်လံနီၤ. တဘျုးလီၤသးခုဒီးစံးဘျုးက့ၤဒီပုၢ်ဝဲၢ် ဖိလၢလၢအဝဲ လၢတၢ်ဆှၢကျိၣ်ဆၢစ့အပူၤလၢပုၢ်ဝဲၢ်ဖံဖုမဲာ်ဆှးပှဲၤဒီး အဝဲဟဲက့ၤဆှၢန့ၢ်ပှၤလၢဆၢကတီၢ်ဒီးနၣ်ရံၣ်ခဲအံၤ တုၤဝဲဂ့ၤဂ့ၤလံ, ဒီးပထံၣ်လိာ်ပသး လၢဆၢကတီၢ်ဒီးခဲဘၣ်လၢမုၢ်ထူၣ်ဝဲ ဒီး သးခုစ့ၢ်ကီးဒီးလၢသးခုစံးဘျုးက့ၤယဖံဂ့ၤ ယပုၢ်ဂ့ၤလၢအဆှၢန့ၢ်ယၤစ့ဒီး ခဲဆူမဲာ်ညါအဝဲ ကဘၣ်ဘျုးဘၣ်ဖှိၣ်ဒီး လၢတၢ်အိၣ်မူအပူၤ ခဲဆူမဲာ်ညါ ကဖံးအီၣ်မၤအီၣ်ဘၣ်ဒီးလဲၤခီဖျိဘၣ်ဝဲလၢန့ၣ်န့ၣ် မ့ၢ်အဝဲၢ်ဒ့ခွါတၢ်ဆၢဒီးမုၢ်လၢ်လီၤ. တဘျုး တဘျုးဒိၣ်မးန့ၣ်လီၤ.